ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ ကိးဂၤဒဲးနီၤ, ထံၣ်လိာ်ကဒီးသးအသီတဘျီ ဒီးယၤလၢ Karen Knowledge Talk Channel လါ September 9 သီ 2024 ဟါလီၤခီ, တဝီညါဒီး ပကတဲဝဲဒၣ်တၢ်ဒုးတၢ်ယၤအကစီၣ်မ့ၢ်နီၤ, မဟါ မုၢ်ကဒီး ယတဲတၢ်ကစီၣ်ခိၣ်တီလၢအဂၤတခါ, ဘၣ်ဃးလၢမုၢ်ဂၤတဂၤ, အဂ့ၢ်ခဲခဲ ယကတဲဝဲဒၣ်တၢ်ဒုးတၢ်ယၤ ပာ်ဖှိၣ်လၢအံၣ်စရ့လးဒီး Ukraine တၢ်ဒုးန့ၣ်လီၤ. ပသ့ၣ်ညါဝဲဒၣ်တၢ်ဒုးအမဲာ်သၣ်အိၣ်ဝဲဒၣ်ခံဘ့ၣ်, ဒီးပကဟဲတဲဝဲဒၣ်တၢ်ဒုးမဲာ်သၣ်ခံဘ့ၣ်န့ၣ်လီၤ. ကစးထီၣ်တဲဝဲဒၣ်ဆိလၢ Ukraine နီၤ, original တၢ်ကစီၣ်အ link ကအိၣ်ဝဲဒၣ် YouTube တၢ်ဂီၤမူဖီလာ် description box အပူၤန့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပတဲဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ Ukraine ဒီး Russia န့ၣ်ဒီး ပနၢ်ဟူဘၣ်ဝဲဒၣ်လၢ တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ် တၢ်ဒုးခံနံၣ်ဘျဲၣ်မ့ၢ်ဧါ, အဃိန့ၣ် တဂၤဂၤလၢသမူသကိးလီၤ. Ukraine အသကိးဒီး အဖးသနၢၣ်အသိၣ်မှံၤဒီး ဆှၢန့ၢ်အီၤနီၤ, ဆှၢန့ၢ်အီၤ မနုၤမနုၤမနုၤ ဆှၢလဲၤလိာ်မ့ၢ်ဧါ, Russia တဲန့ၣ်မ့ၢ်ဆှၢန့ၣ် မ့ၢ်လဲၤတလၢဝဲဒၣ်စံ ဂီၤဂီၤန့ၣ် နကဘၣ်က့က့န့ၣ် မနုၤမတၤ မၤလဲၤမၤက့ၤဒီးအဝဲ Russia ဒီးမၤတသ့ဘၣ်, ဒီး Russia ဒီးအဝဲဟဲဆ့ဆီၣ်ပှၤဒီး nuclear ခါန့ၣ် ဒီယုၢ်ဒီပျဲၤနာ်က့ဒီး ဆ့ဆီၣ်ဝဲတန့ၢ်က့ဘၣ် ဒ်သိးပတဲန့ၣ်မ့ၢ်နီၤ. ဒီးခဲခဲအံၤဒီး ဒ်သိးပတဲန့ၣ် မဟါကအု ပတဲဘၣ်ဃးလၢ Iran န့ၣ် အဝဲဒၣ် ယသးပ့ၤနီၣ် မၤလဲၢ်ထီၣ်တၢ်ဂီၤမူဝဲ ဖဲမဟါကအု ပတဲဝဲဒၣ်ဘၣ်ဃးလၢ Iran န့ၣ်နီၤ အဝဲဆှၢန့ၢ်ဝဲဒၣ် Russia အ missile နီၤ, Russia အ missile လၢပကိးဝဲဒၣ် Fateh 36 ဝး, အိၣ်ဒံးတမျိုးဒံးနီၤ, အိၣ်ဒံးတမျိုးဒံး ပတဲတမးလၢတၢ်စုကဝဲၤသ့ၣ်တဖၣ်န့ၣ် အဃၢၤထီၣ်တစဲးဒီး Russia လီၢ်ကဝီၤတၢ်ဖးယံာ်လံ, ဒီးအဝဲဆှၢဝဲဒၣ်ခံခါန့ၣ် ဒ်သိးပတဲန့ၣ် CIA တတဲဝဲက့, တၢ်ကစီၣ်တဘျုးခါတဲဝဲ ဘၣ်ဆၣ်န့ၣ် အကစၢ်တဂ့ၢ်လီၤဝဲ, ဒီးဒ်လဲၣ်ဒ်လဲၣ်ဒီး တၢ်ကစီၣ်ဒုးဒီး တဲဝဲတဂၤတမံၤ တဲတဂၤတမံၤ ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဒီး တၢ်ကစီၣ်လၢ CIA မဟါကအုတဲန့ၣ် အဝဲဒၣ် Iran န့ၣ်ဆှၢဝဲဒၣ်, မ့ၢ်ဒ်သိးလၢ Iran န့ၣ် လီၢ်ကဝီၤဝဲဒၣ် Russia အကဘီယူၤဆူ အကဘီယူၤဆူ 35 မ့ၢ်နီၤ, ကဘီယူၤခးတၢ်ဆူ 35 ကဘီယူၤတလၢမ့ၣ်ပိၢ် ခးတၢ်တရၢန့ၣ်န့ၣ်လီၤ. ဒီးကထီၣ်လဲၤဝဲဒၣ်မ့ၢ်နီၤ, ဒီး ပမ့ၢ်က့ၤကွၢ်က့ၤန့ၣ်နီၤ တၢ်ဒုးလၢအပူၤကွံာ်န့ၣ် အဝဲ အမဲရကၤတဲဝဲဒၣ် Iran န့ၣ်လၢ နဟ့ၣ်တဂ့ၤနီၤ, လၢအပူၤကွံာ်န့ၣ် Iran ဟ့ၣ်လီၤဝဲဒၣ် missile တနီၤ, ဟ့ၣ်လီၤဝဲဒၣ် ဒီး drone Shahed လၢ drone ကွံာ်သံလိာ်သး ဘ့ၣ်လၢအကထိနီၤ, ဆှၢန့ၢ်ဝဲဒၣ် Russia န့ၣ်နီၤ, အခီၣ်ထံးခါလၢတချုးဆှၢဘၣ် တၢ်ကစီၣ်ဟူထီၣ်သါလီၤန့ၣ် အမဲရကၤတဲပလီၢ်ဝဲဒၣ် Iran န့ၣ်လၢ ဆှၢတဂ့ၤနီၤ, နမ့ၢ်ဆှၢန့ၣ် နကဘၣ်နီၤ, ဒီး Iran ဆှၢ, Iran တဘၣ်တၢ်နီတမံၤဘၣ်နီၤ, အိၣ်လၢတၢ်ဆၢဆှၢအီၤ တၢ်ဘဲအီၤန့ၣ်လီၤ. တမ့ၢ်လၢအမဲရကၤလဲၤခးအီၤ အမဲရကၤလဲၤမၤသ့နီတမံၤစ့ၢ်ကီးဘၣ်. အဃိန့ၣ် Iran န့ၣ် အဝဲဆှၢပၠးစၢ်ကီၢ်ဝဲဒၣ်လၢအဆံးဆံးဖိ, စးထီၣ်သးလၢ drone ပတီၢ် drone န့ၣ် တမ့ၢ်အပှ့ၤဒိၣ်ဘၣ်ပှ့ၤဘၣ်လီၤမး တဒ်သိးလၢ missile ပတီၢ်ဘၣ်. အဃိသတးန့ၣ်ဒီး အဝဲစးထီၣ်ဆှၢစၢ်ကီၢ်ဝဲဒၣ်လၢ drone ဘ့ၣ်လၢအကထိ, ကွၢ်ဝဲဒၣ်ကနၣ်ထွဲဝဲဒၣ်ခံဒီး အမဲရကၤတမၤမၤယတၢ်နီတမံၤမၢ်, ဒီးခဲကဲဝဲစးထီၣ်ဆှၢကဒီးဝဲဒၣ်လၢ missile ပတီၢ်လံ, နီၤ missile လၢ ဒ်သိးပတဲ Fateh 36 ဝး တရၢန့ၣ်န့ၣ် ဆှၢဝဲဒၣ်လံ ဒီးလၢအဂၤန့ၣ် ကဟဲဒံးတၢ်တၢ်လီၤနီၤ. အမဲရကၤတဲဝဲမၤတဂ့ၤနီၤ, နမ့ၢ်မၤနထံၣ်ဘၣ်နီၤ, ဒီး အဝဲဆှၢဝံၤလီၤကနၣ်ထွဲဝဲခံလီၤနီၤ, ကနၣ်ထွဲဝဲခံဒီးကွၢ်ဝဲအမဲရကၤမ့ၢ်တမၤတၢ်နီတမံၤဘၣ်ဒီး ဆူမဲာ်ညါန့ၣ်တဲဘၣ်ဝဲလဲၣ်တၢ် Russia အီၤဒုးပှ့ၤတၢ်ဆၢကတီၢ်မး, Russia န့ၣ် အဝဲကဒုးတၢ်ဖဲန့ၣ်န့ၣ် နံၣ် 4 နံၣ် 5 နံၣ် နံၣ် 10 ဒုးဝဲသ့လီၤနီၤ, ဒုးဝဲဘူးဘူးကဒုးဝဲတုၤလၢ Ukraine န့ၣ် အဂံၢ်စၢ် အသူၣ်လီၤဘှံးအသးလီၤဘှံး ပၢၢ်တုၤလၢပှၤမၤစၢၤတၢ်တရၢန့ၣ် သူၣ်လီၤဘှံးသးလီၤဘှံးမၤဃုာ်တကဲလၢၤဘၣ်မ့ၢ်ဧါ. အကဲ Russia ဂဲၤလိာ်ကွဲဝဲဒၣ်တၢ်ဒုးမးနီၤ, လိာ်ကွဲတၢ်ဒုးအဃိသတးန့ၣ်ဒီး အဝဲကမၤဖဲန့ၣ်ဘၣ်ဘၣ်. အဃိန့ၣ်ဒီး ပှၤလၢအဆှၢန့ၢ်တၢ်စုတၢ်ဝဲၤလၢအအိၣ်ပသ့ၣ်ညါလၢလီၤစဲးလၢ ခဲကဲလၢဖျါဖျါရှဲရှဲအီၤဒီး Iran ဒီး North Korea လီၤနီၤ. အဃိန့ၣ် ပှၤဆှၢန့ၢ်အိၣ်, အဃိန့ၣ် အဝဲကမၤဘၣ်ဘၣ်လီၤ. ဒီးလၢပှၤဆှၢန့ၣ် ဆှၢဝဲနာ်က့ကနၣ်ထွဲဝဲခံ, အတဘၣ်မတၤနီတမံၤဒီး ဆှၢအါထီၣ်ဒီးဝဲ, ဆှၢဝဲဒၣ်လၢဆူၣ်ထီၣ်ဒိၣ်ထီၣ်နးထီၣ်, တၢ်စုလၢဃၢထီၣ်ဒ်သိးလၢကန့ၢ်ဘၣ်စ့ၢ်ကီးဝဲဒၣ် Russia အ Su-35 စ့ၢ်ကီးန့ၣ်လီၤ. အဝဲန့ၣ်လၢတၢ်ကစီၣ်ပာ်ဖျါဝဲဒၣ်မးနီၤ. အဃိန့ၣ်ဒီး ပက့ၤကွၢ်က့ၤဒီး Russia ဒီး အသိၣ်အမှံၤဆှၢန့ၢ်အီၤ, ဒီးတၢ်ဂ့ၢ်တခါလၢ ဒ်သိးပတဲဝဲဒၣ် အမဲရကၤကဟ့ၣ်လီၤဝဲဒၣ် GSSM လၢ Ukraine ကမၤတၢ်ဒုးအဂီၢ်န့ၣ် တၢ်လၢအကဘၣ်ဆိကမိၣ်ထံဝဲတခါန့ၣ် Russia တဲပလီၢ်လၢနမ့ၢ်ဆှၢန့ၣ် ယကခးဝဲဒၣ် nuke မးနီၤ, ယကခးဝဲဒၣ် technical weapons လၢအမ့ၢ်ဝဲဒၣ် nuclear စုကဝဲၤလၢအဆံး အတဟီၣ်ကၢ်ဖဲလၢပှၤသူဝဲဒၣ်လၢတၢ်ဒုးပျီပူၤလီၤနီၤ. တၢ်ဒုးပျီအပူၤဘၣ်ဆၣ်သနာ်က့ နမူတကိးဂ့ၤ နလဲၤကွၢ်ဝဲဒၣ် Russia အခး Ukraine န့ၣ် တၢ်မ့ၢ်အခးတၢ်ဒုးအပျီနီၤ, အဒုးတၢ်ဒုးတၢ်လၢ front line တၢ်ဒုးပျီပှၤစံၣ်လံမး, တၢ်လီၢ်ဖဲန့ၣ်ဟီဒီး ပှၤထံဖိကီၢ်ဖိတအိၣ်လၢၤဘၣ်နီၤ, တၢ်ဒုးပျီလၢပတဲတၢ်မဲာ်ညါန့ၣ် နာ်က့ အဝဲခးဃီၤဝဲဒၣ် အဝဲခးဃီၤဝဲဒၣ် missile တဘျီဘျီ drone ဘျီ တမ့ၢ်တၢ်ဒုးပျီတၢ်န့ၣ် လၢ Ukraine ဝ့ၢ်ခိၣ်လၢဝ့ၢ်ပူၤဆွံ လဲၤဘၣ်ပှၤတၢး လဲၤဘၣ်ပှၤ hotel လဲၤဘၣ်တၢ်ဆါဟံၣ်, တၢ်တရၢနီၤ ပတတဲလၢတမ့ၢ်တၢ်ဒုးပျီလၢၤဘၣ်မးနီၤ, အလီၤဘၣ်ယိၣ်ဒိၣ်မး. အဃိဒီးအဝဲတဲပျံၤဝဲဒၣ်တၢ်ဒီးမ့ၢ်အတဲပျံၤယၤ မ့ၢ်အတဲနီၢ်ကီၢ်ဒီး ဒ်သိးပတဲန့ၣ် Russia နာ်က့ဒီး တဲတဘျုးဘျီလံဒီးတမၤစ့ၢ်ကီးဘၣ် ဘၣ်ဃးဒီး nuclear တခါန့ၣ် အဖီခိၣ်န့ၣ်ဒီး အဝဲ မဟါကအု CIA နီၤ အကိးဝဲဒၣ် CIA အခိၣ်နီၤ အဝဲ တဲဝဲဒၣ်လၢ တလိၣ်ဘၣ်ပျံၤဘၣ်ဖုးတၢ်ဘၣ် ဒီး CIA ပာ်ဖျါစ့ၢ်ကီးဝဲဒၣ်အမဲရကၤ အဝဲဒၣ်သုးတၢ်ကစီၣ်သန့လၢအကိးဝဲဒၣ် CIA အခိၣ်န့ၣ် တဲဖျါဝဲဒၣ်ဘၣ်ဃးလၢအပူၤကွံာ်န့ၣ် Russia န့ၣ် အဘူးကသူဝဲဒၣ်တဘျီလံ ဘၣ်ဃးလၢ technical weapons လၢအမ့ၢ်ဝဲဒၣ် nuclear အသဟီၣ်လၢအဆံး nuke ဆံးဆံးဖိခါန့ၣ်မ့ၢ်နီၤ အဘူးကသူဝဲဒၣ်တဘျီလံ အဝဲ ဆၢကတီၢ်ဖဲန့ၣ် ဘၣ်လၢတၢ်ဒုးဆူၣ် အမၤဝဲတနၢၤလၢၤဘၣ်. ဒီပုၢ်ဝဲၢ်န့ၣ် မ့ၢ်က့ၤသ့ၣ်နီၣ်ထီၣ်က့ၤလၢတၢ်ဒုးစးထီၣ်သး February 24 သီ 2022 စးထီၣ်သးလၢဝ့ၢ်ခိၣ်နီၤ စးထီၣ်သးလၢမုၢ်ထီၣ်ခီပၤန့ၣ် ဟဲဃီၤဝဲဒၣ် Belarus ကီၢ်ဆၢ Russia တဲဝဲသးကခး Ukraine လၢတနွံ Russia ခးတထံၣ်န့ၣ်ခံနံၣ်ဘျဲၣ်လံ. ဒီးဖဲန့ၣ်ဝဲနုာ်လီၤဝဲတနွံခံနွံ ထီၣ်ဝဲတဆီတဆီ ထီၣ်တပၢၢ်ဘၣ်မ့ၢ်ဧါ ထီၣ်ဝဲဒၣ် Ukraine အဝ့ၢ်ခိၣ် Kyiv န့ၣ် တန့ၢ်ဘၣ်ဘျီဒီး လၢခံလီၤက့ၤသုးလိာ်သး တၢ်ဒုးစးထီၣ်သးန့ၣ် စးထီၣ်သးလၢမုၢ်ထီၣ်လၢအဝဲဒၣ် ပကိးဝဲဒၣ် Donetsk Luhansk Kherson တခါန့ၣ်မ့ၢ်ဘၣ် လၢအဘူးဝဲဒၣ်ကီၢ်ဆၢဂၤန့ၣ်မ့ၢ် အဝဲတစးထီၣ်ဒုးဖဲန့ၣ်ဘၣ် စးထီၣ်လၢဝ့ၢ်ခိၣ်လၢ Belarus ကီၢ်ဆၢန့ၣ် သုမ့ၢ်သ့ၣ်နီၣ်ထီၣ်က့ၤတချုးတၢ်ဒုးစးထီၣ်လၢဆီလီၤပာ်ပှၤဖဲန့ၣ်န့ၣ် လၢစုကဝဲၤသ့ၣ်တဖၣ်န့ၣ် ဒီး တဆီတဆီဒီး တဲဝဲသးကထီၣ်ဝဲဒၣ် Ukraine ဝ့ၢ်ခိၣ်တနွံခံနွံတန့ၢ်န့ၣ် တုၤလၢခဲက့ၤတန့ၢ် မၤဝဲဖဲန့ၣ်တပၢၢ်လၢၤဘၣ်ဒီး အဝဲဟဲက့ၤလီၤဝဲဒၣ်ဖဲ Kharkiv နီၤ မ့မ့ၢ်တဲလၢ Kharkiv န့ၣ် ဟဲက့ၤဒိးဝဲဒၣ်ဆူ မုၢ်ထီၣ်ကလံၤစိး မ့မ့ၢ်လၢဝ့ၢ်ခိၣ်န့ၣ်အိၣ်ဝဲဒၣ်လၢကလံၤစိးမ့ၢ်နီၤ ကလံၤစိးန့ၣ်မ့ၢ်က့ၤကွၢ်နီၢ်ခိၣ်အပူၤန့ၣ် ပှၤညီလၢမ့ၢ်ထံၣ်သမူက့ၤနီၤ အိၣ်ဝဲဒၣ်လၢကလံၤစိး ဝ့ၢ်ခိၣ်န့ၣ် ဒီးအဝဲမၤဝဲတနၢၤလီၤဒီး ဟဲက့ၤသုးလီၤဒီးအသးလၢ မုၢ်ထီၣ်ကလံၤစိး ဟဲက့ၤဃီၤဝဲဒၣ်လၢမုၢ်ထီၣ်ကလံၤစိးတခီပၤ Kharkiv ဝ့ၢ်ဖးဒိၣ်ခံဖျၢၣ်ဖျၢၣ်လၢ Ukraine ကီၢ် ဒီးမၤဝဲဒၣ်ဖဲန့ၣ်တပျၢ် ဒုးတခူၣ်ဝဲဒၣ်ဖဲန့ၣ်တပျၢ်န့ၣ် အဟံးန့ၢ်ဝဲဒၣ်ဝ့ၢ် Kharkiv ဖျၢၣ်န့ၣ် ဒီတဖျၢၣ်န့ၣ်န့ၢ်လီၤ. ဆၢကတီၢ်ဖဲတခါန့ၣ် ဘၣ်ဆၣ်သနာ်က့န့ၣ် Ukraine န့ၣ် က့ၤပျဲထီၣ်ဝဲဒၣ်အသုးသ့ၣ်တဖၣ်န့ၣ်နီၤ က့ၤထီၣ်တဖိဝဲဒၣ်အ Kharkiv ဝ့ၢ်တဖျၢၣ်န့ၣ် န့ၢ်လီၤလၢကၠီကလီၤနီၤ Russia ဖျိးဖဲတခါန့ၣ် Russia ဖျိးနီၤ မၤဝဲတဘၣ်လၢၤဘၣ်နီၤ ဖဲဖဲန့ၣ် ဘၣ်ဝဲဒၣ်လၢ အဒုးဒၣ်ဖဲဖဲန့ၣ် စှၤလါနီၤ ဘူးထီၣ်ဝဲဒၣ်လၢတၢ်ဂၢၢ်ခါ ဘၣ်ဒီး Russia န့ၣ် အဝဲဟဲက့ၤသုးလီၤဒီးသးလၢပတဲဝဲဒၣ် မၤဝဲဒၣ်လၢမုၢ်ထီၣ်ကလံၤစိးတနၢၤလၢၤဘၣ်နီၤ Ukraine မၤဖျိးအဃိန့ၣ် Ukraine ဟံးက့ၤဝဲဒၣ်အဝ့ၢ် Kharkiv ဖျၢၣ်န့ၣ် ဘၣ်ဒီးဟဲက့ၤသုးလီၤဒီးသးလၢမုၢ်ထီၣ်တခီပၤ မုၢ်ထီၣ်လၢခဲကဲအမၤဝဲဒၣ် ခဲကဲလၢအဝဲလဲၤဟံးဝဲဒၣ်ပှၤကီၢ်ရ့ၣ်လွံၢ်ဘ့ၣ်န့ၣ်မ့ၢ်နီၤ သုမ့ၢ်က့ၤကွၢ်ကလၢဟီၣ်ခိၣ်လၢယနဲၣ်အပူၤကွံာ်န့ၣ်မ့ၢ်နီၤ ယတဟဲကၠီၤလၢဟီၣ်ခိၣ်အဂီၢ်ဘၣ် အဃိန့ၣ် အဝဲက့ၤသုးလီၤဒီးသးလၢမုၢ်ထီၣ်ကီၢ်ရ့ၣ်လွံၢ်ဘ့ၣ်န့ၣ်ဒီး စးထီၣ်ကဒီးတၢ်ဒုးတခူၣ်တၢ်ဖဲန့ၣ် ဒုးတၢ်ဖးဆူၣ်ဖဲန့ၣ်နီၤ ဟံးဝဲဒၣ်ပှၤ Ukraine အကီၢ်ရ့ၣ်လွံၢ်ဘ့ၣ်န့ၣ်ဒီး ပာ်လီၤဝဲခိၣ်နၢ်ပၢၢ်ဝဲဒၣ်တုၤခဲခဲအံၤ ဒီးထီၣ်ဝဲဒၣ်တမ့ၢ်န့ၢ်ခဲလၢာ်ဘၣ် ကီၢ်ရ့ၣ်တဘ့ၣ်ဘ့ၣ်န့ၣ် တန့ၢ်ဝဲဒၣ် 100% ဘၣ် အအိၣ်တီၢ်ဒံးဝဲဒၣ်တစဲးစဲးလၢ Ukraine စုပူၤန့ၣ်ဒီး ဂုာ်ကျဲးစၢးထီၣ်ဝဲဒၣ်ခဲခဲအံၤ ဒီးဟံးန့ၢ်ဝဲဒၣ်အဝ့ၢ်ဖၢမုၢ် ဒီးခဲခဲအံၤန့ၣ် တနံၤညါတၢ်ကစီၣ်ပာ်စ့ၢ်ကီးလၢ Russia န့ၣ် ဟံးန့ၢ်အါထီၣ်ဒီးဝဲ Ukraine အဝ့ၢ်အသီတဖျၢၣ်စ့ၢ်ကီးဝဲဒၣ်န့ၣ်လီၤ. ဒ်သိးပတဲန့ၣ် ကီၢ်ရ့ၣ်တဘ့ၣ်တဘ့ၣ်န့ၣ်စ့ၢ် တမ့ၢ်လၢအန့ၢ်ဝဲဒၣ် 100% ခဲလၢာ်ဘၣ် န့ၢ်ဒံးန့ၢ်ဝဲလံ ဘၣ်ဆၣ်န့ၣ် အိၣ်ဒံးဝဲဒၣ်တနီၤလၢ Ukraine စုပူၤဒံး အဃိဒီးက့ၤလီၤသးဖဲန့ၣ် အဃိန့ၣ် ဖဲလၢ2022 တၢ်ဒုးစးထီၣ်သး February 24 သီဒီး ဒုးလိာ်သးဖဲန့ၣ် 22 အတီၢ်ပူၤဒီးတုၤဃီၤဝဲဒၣ်လၢတၢ်ဂၢၢ်ခါန့ၣ် အဝဲဒၣ် Russia န့ၣ် ဘူးကသူ CIA ပာ်ဖျါဝဲဒၣ်မ့ၢ်နီၤ တၢ်ဘူးကသူဝဲဒၣ် nuclear ဃီ လိၣ်တစဲးဖိလီၤ. ဒီးဆၢကတီၢ်ဖဲန့ၣ် အတၢ်ရှုံးက့ၤ အဒုးတၢ်ဒီးဖဲဖဲန့ၣ် ဒုးတၢ်ဒီးအဝဲဒၣ် Ukraine ဆူၣ်မး ဒီးဘၣ်ဝဲဒၣ်လၢအခိၣ်အနၢ် ပြဿနာ အိၣ်က့ၤ ဆၢကတီၢ်ဖဲန့ၣ်ခါန့ၣ်နီၤ သုမ့ၢ်က့ၤသ့ၣ်နီၣ်ထီၣ်က့ၤန့ၣ် အဃိန့ၣ် အဝဲဒၣ် Putin န့ၣ် ထုးလီၤအခိၣ်ပာ်ထီၣ်လၢအသီ ထုးလီၤအခိၣ်ပာ်ထီၣ်သီတၢ်ရှုံးက့ၤ ဘၣ်ဒီးဘူးထီၣ်ဝဲနုာ်ကဒီးဝဲဒၣ်လၢ ဘူးထီၣ်လၢတၢ်ဂၢၢ်ခါ snow လီၤက့ၤ ဘၣ်ဒီးအဝဲဒၣ် ဖဲဖဲန့ၣ်န့ၣ် အမဲရကၤတဲပလီၢ်ဝဲဒၣ် Russia န့ၣ်လၢ အန့ၣ်လၢ2022နီၤ မူတကိးနီၤ အမဲရကၤတဲပလီၢ်ဝဲဒၣ် Russia န့ၣ်လၢ နတဘၣ်သူဝဲဒၣ် nuke ဘၣ် နတဘၣ်သူဝဲဒၣ် technical weapons လၢအမ့ၢ်ဝဲဒၣ် nuclear သဟီၣ်န့ၣ် အဒိၣ်မ့ၢ်အဆံးမ့ၢ်နီတစဲးစဲးဘၣ်. အမဲရကၤတဲပလီၢ် Russia ပျဲလီၤဝဲဒၣ် CIA အခိၣ်န့ၣ် လဲၤတဲသကိးတၢ်ဒီး Russia ဒ်သိးလၢ တဲပျံၤက့ၤ ထံဆီက့ၤ တဲပလီၢ်က့ၤ ပၣ်ဃုာ်ခဲလၢာ်လီၤ. ဒီးတဲဝဲဒၣ်လၢနမ့ၢ်သူဝဲဒၣ် nuke သပှၢ်ကတၢၢ်န့ၣ် လၢပီၣ်လဲၣ်သူ Russia အချံကဘီ သန့တၢ်လီၢ်သုးသန့ base air base မတၤဒု အဝဲဒၣ် navy တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် အမဲရကၤတဲသးကမၤလီၤပှီၤတၢ်ခဲလၢာ်လီၤ. သးကခးဖျိးတၢ်ခဲလၢာ်လီၤမ့ၢ်နီၤ. ဒီးဖဲန့ၣ် အဝဲပတုာ် ဒီးတကဲထီၣ်သးလၢၤဘၣ် ဒီးခဲခဲန့ၣ် အဝဲဟဲက့ၤတဲဒီးအသီတဘျီလံ. အမဲရကၤ JASSM ခးတၢ်ကျိယံၤယဲန့ၣ် မ့ၢ်ဟ့ၣ်တၢ်ပျဲလၢ Ukraine သပှၢ်ကတၢၢ်န့ၣ်ဒုး နူၢ်ခါဒုး ကဘၣ်ခးလီၤ. ဘၣ်မနုၤအဃိလဲၣ် တၢ် Russia ဂဲၤလိာ်ကွဲဝဲဒၣ်တၢ်ဒုး ဒီးအဝဲအဲၣ်ဒိးခးဝဲဒၣ် nuclear န့ၣ် ဖးယံာ်လံ. ဒီး ကျဲထီၣ်အိၣ်ဟိထီၣ်သးလၢအဂီၢ်ဘၣ်ဒီး လၢကကတကဲထီၣ်တၢ်ခွဲးတၢ်ယာ်လၢဟ့ၣ်ပလီၢ်ဝဲဒၣ်အမဲရကၤစ့ၢ်ကီးလၢ ဆၢတဂ့ၤ နမ့ၢ်ဆၢနကထံၣ်ဘၣ်ဒီးယနုာ်လီၤ မ့ၢ်ဧါ. အဃိဒီးခဲကဲန့ၣ် CIA လူၤပိာ်ထွဲဝဲဒၣ်တၢ်ကစီၣ်တခါအံၤဒီး တၢ်ကွၢ်ဝဲဒၣ်တၢ်အိၣ်သးပ့ပ့ ပ့ပ့လီၤ လၢအဝဲဒၣ်ဘၣ်ဃးလၢ Russia တဲဝဲဒၣ်ဘၣ်ဃးလၢအနုာ်တၢ်ဂ့ၢ်တခါန့ၣ်လၢကခးဝဲဒၣ်မ့ၢ်နီၤ. ဒီးမ့ၢ်ခးဒီးမ့ၢ်အမဲရကၤကမၤဒ်လဲၣ် လၢအမဲာ်ညါတဘျီကခးန့ၣ် အမဲရကၤတဲလၢနမ့ၢ်ခးန့ၣ် နချံသန့ နသုးတၢ်လီၢ်လၢပီၣ်လဲၣ်သူန့ၣ် ယကခးဖျိးကဒါခဲလၢာ်လီၤ. ကပျံၤဝဲကဲသ့နီၤ တလီၤအဲၣ်ဒိးကွၢ်ထီၣ်တၢ်ကီၢ်ဆၢၣ်မဲာ်ယဲန့ၣ်မးသ့နီၤ အမဲရကၤန့ၣ် မ့တမ့ၢ်လၢ တၢ်ဂ့ၢ်ရ့ဒိၣ်ဘၣ်န့ၣ် အဝဲတမၤဖးခၢၣ်တၢ်ဘၣ်မ့ၢ်နီၤ. မ့ၢ်တုၤလၢနုာ်ပတီၢ်လံဘျီဒ်န့ၣ် ဒီပုၢ်ဝဲၢ် ဒ်သိးပတဲန့ၣ် မ့မ့ၢ်ပမ့ၢ်တဲလၢ nuclear လံဘျီဒ်န့ၣ် အဒိၣ်အဆံးအဖိတဲန့ၣ်န့ၣ် nuclear လီၤ. အတမ့ၢ်တၢ်ဂ့ၤနီတခါဘၣ်. အဃိသတးဒီး မ့ၢ်က့ၤကွၢ်က့ၤလၢဟီၣ်ခိၣ်ဘီမုၢ်အဒိၣ်ထီ မ့ၢ် NATO အမ့ၢ်အမဲရကၤ အမ့ၢ် EU အရၢန့ၣ်နီၤ မၤတၢ်မ့ၢ်တသ့နီတမံၤ မ့ၢ်န့ၣ် UN အမ့ၢ်တၢ်ကရၢကရိလၢအဒိၣ်အထီအိၣ်ဒီး အစိကမီၤသ့ၣ်တဖၣ်လၢကွၢ်ထွဲဝဲဒၣ်ဟီၣ်ခိၣ်တဖျၢၣ်တဖျၢၣ်လၢ ကပာ်မုာ်ကပာ်ခုၣ်ဟီၣ်ခိၣ်ဖျၢၣ်တဖျၢၣ် တၢ်ဒုးခဲကဲန့ၣ်န့ၣ် အံၣ်စရ့လးတကျဲၤတန့ၢ်န့ၣ် လၢ Ukraine တကျဲၤတန့ၢ်န့ၣ် ကျဲၤတန့ၢ်ကျဲၤတန့ၢ်ဒီး အိၣ်ခိးကွၢ်ဒီးတုၤလၢ Russia မ့ၢ်ထုးထီၣ်ကဒီးလၢ နုာ် technical weapons လၢအမ့ၢ်ဝဲဒၣ် nuclear သဟီၣ်ဘျီဒုး လူၤသူလူၤဝဲလၢမ့ၢ်ဧါ. အဃိသတးန့ၣ်ဒီး မ့ၢ်ဘီမုၢ်သ့ၣ်တဖၣ်န့ၣ် ကကွၢ်ဒီးညီဝဲ Putin တဂၤန့ၣ်လၢ ကထုးထီၣ်ညီအနုာ်ပှၢ်တၢ် ကပျဲညီဝဲတၢ်သ့ၣ်တဖၣ်ကဲထီၣ်ဧါနီၤ. အဃိန့ၣ် နမ့ၢ်တမၤတၢ်နီတမံၤဒီး နမ့ၢ်ပျဲဝဲဒၣ်တုၤလၢနုာ်သ့ၣ်တဖၣ်အံၤန့ၣ်ကဲထီၣ် နမ့ၢ်မၤညါတၢ်အိၣ်သးဖ့ၣ်ဆၢတုၤဒၣ်လၢနုာ်တဖၣ်အံၤန့ၣ် တၢ်ကစးထီၣ်သူအီၤလံဘျီဒုဒီး ဒ်သိးပတဲန့ၣ်နီၤ အဝဲဒၣ်နုာ်ခီဒီးကဲဝဲဒၣ် nuclear အသဟီၣ်လၢအဆံး အဃိဒီးအဆံးမးပှၤသူမ့ၢ်မ့ၢ်သ့လၢန့ၣ် ကပိာ်ထွဲထီၣ်ခံလၢအဒိၣ်လီၤ. အဆံးဘျီန့ၣ် အဒိၣ်လီၤ. ဘၣ်မနုၤဃိလဲၣ် Russia န့ၣ် ကစၢ်ဂုာ်ကျဲးစၢးဝံၤကျီလီၤဝဲဒၣ် အ nuclear တၢ်သိၣ်တၢ်သီန့ၣ် လဲၤလိာ်ဒ်သိးကသူဘၣ်ဝဲဒၣ်န့ၣ် မ့ၢ်ဧါ. တၢ်အါကတၢၢ်မ့ၢ် တၢ်အါကတၢၢ်ယါလၢဟီၣ်ခိၣ်ချၢန့ၣ် မ့ၢ်ဧါ. အဃိန့ၣ်ဒီး လၢန့ၣ် ပဘၣ်ကွၢ်ဒီး အံၣ်စရ့လး ဘၣ်ကွၢ်ဆူၣ်ဝဲဒၣ်တၢ်ကစီၣ်တခါဒီး ဘၣ်လူၤပိာ်ထွဲလီၤတံၢ်လီၤဆဲးလီၤနီၤ. အဃိန့ၣ် ကဟ့ၣ်ဝဲဒၣ် Ukraine ခးတၢ် missile သ့ၣ်တဖၣ်ဒီး ဘၣ်သးဟ့ၣ်ယ့နီၤ. အဃိန့ၣ် ကဘၣ်ကနၣ်ထံဝဲဒၣ် အဃိဒီး မၤပျံၤမၤဖုးဝဲဒၣ် Russia မ့ၢ်ပျံၤအီၤဒ်သိးလၢမဲာ်ညါတဘျီဒီး ဘၣ်သ့ၣ်တၢ်ဂ့ၢ်ကီဒိၣ်ဘၣ်နီၤ. Russia မ့ၢ်တပျံၤဘၣ်ဒီးသ့ၣ်ညါဘၣ်အီၤနီၤ. အဃိဒီးနီၤ ပကကွၢ်ထံၣ်ဒီးတၢ်တခါန့ၣ် လီၤစ့ၣ်ဝဲစါယ့ ဘူးထီၣ်ဝဲဒၣ်လၢ Russia ကသူဝဲဒၣ်အနုာ်အဃိန့ၣ်န့ၣ် နပျဲတသ့ဘၣ် တမူကီၢ်သ့ၣ် နမ့ၢ်ပျဲဒုးသူအီၤလၢအဖိဆံးဘျီန့ၣ် အဖိဆံးမ့ၢ်လီၤ ကဟဲလၢအဖးဒိၣ်လီၤ. ကဟဲလၢအဖးဒိၣ်လီၤ ဘၣ်မနုၤဃိလဲၣ် ခဲကကတဲဝဲဒၣ်ဒီးအဆံးသူန့ၣ် ဖးဒိၣ်သူတန့ၢ် မ့ၢ်ဧါ. ဘၣ်ဒီးလၢအဂၤတဒူၣ်ဒီးကကွၢ်လိဒီး လၢန့ၣ်န့ၣ် Russia ဒုးသူန့ၣ် သုတမၤတၢ်နီတမံၤ သုလဲၤခးတဘူၣ် ကကွၢ်လိဒီးသးမ့ၢ်ဧါ ကပၢၢ်ထီၣ်ဒီးဒိၣ်ဒိၣ်ထၢလီၤ. အဝဲန့ၣ်န့ၣ် လၢပှၤပြဲးဝဲဒၣ် ပှၤပိာ်ပံာ်ကိးဝဲဒၣ်မ့ၣ်အူတန့ၢ်ဘၣ်ဒီး ကဲမ့ၣ်အူကဲဒိၣ်ထီၣ်ဒိၣ်ထီၣ်မ့ၢ်ဧါ လူလီၤတကိးဂ့ၤ ဓာတ်ဆီ ရေနံဆီ diesel သိဖဲန့ၣ် ကိးဂၤကိးဂၤဒ်တညီဘၣ်မ့ၢ်နီၤ. တခါ လၢတၢ်ကစီၣ် CIA ပာ်ဖျါဝဲဒၣ် ဒီးတနံၤညါအံၤခးလီၤအသးဆူၣ်မး ဒီးခဲခဲန့ၣ် အဝဲဒၣ် Russia န့ၣ် သူဝဲဒၣ် drone သ့ၣ်ညါလၢၤဘၣ်နီၤ ပကနၣ်ကနၣ်တၢ်ကစီၣ်လၢတၢ်ဒုးတၢ်ယၤလီၤဒုး နမ့ၢ်ကနၣ်စ့ၢ်ကီး အဝဲဒၣ် channel လၢအဝဲသ့ၣ်တဲဘၣ်ဃးစုကဝဲၤလၢတၢ်သူဝဲဒၣ်လၢတၢ်ဒုးပျီန့ၣ် အိၣ်ညါအမျိုးမျိုးကိးဂၤ မံၤဘၣ်တဘၣ်လၢၤဘၣ် drone နာ်က့န့ၣ် ဟဲဖျိးထီၣ်အမျိုးမျိုးနီၤ ဒ်လဲၣ်ဒ်လဲၣ် ပကတဲတမံၤလၢထံကီၢ်တဘ့ၣ်ဒီးတဘ့ၣ်ဒီး အတၢ်ကူၣ်ဘၣ်ကူၣ်သ့အသိးဒီး အဝဲသ့ၣ်နာ်က့မၤလိန့ၢ်တၢ်လၢတၢ်ဒုးပူၤဒီး တၢ်လၢတ့ထီၣ်ဝဲသ့ၣ်တဖၣ်မ့ၢ်တလိၤသူဘၣ်ဒီး ဘၣ်မၤဂ့ၤထီၣ်ဝဲမ့ၢ်ဧါ, မၤဂ့ၤတရၢဒီးတၢ်ဂ့ၤထီၣ်လံမ့ၢ်ဧါ, မၤလိန့ၢ်တၢ်ဒီးတ့ထီၣ်ဝဲတၢ်လၢသီကွံာ်ဒီးဒုးလိာ်သး အဝဲအံၤ တၢ်ခုၣ်ထီၣ်တခါအံၤန့ၣ် တနံၤညါတၢ်ကစီၣ်ပာ်ထီၣ်လၢ Belgorod Ukraine ယါဝဲဒၣ် Russia အသိလီၢ်နီၤ ခုၣ်ထီၣ်ဒီးလံနီၤ, ခုၣ်ထီၣ်ဒီးလံနီၤ အဝဲန့ၣ် ကသွံဖးဝဲဒၣ်ဖဲဖဲသုထံၣ်ဝဲဒၣ်မ့ၢ်နီၤ, တၢ်ဂီၤပူၤဖျါထီၣ်တခါအံၤ အဝဲအံၤ လၢ Belgorod တခီပၤနီၤ Ukraine ယါဝဲဒၣ်လၢ drone ဒီးလံ, ဒီးဒ်န့ၣ်အသိး ခီဖျိသးလၢ Ukraine အဂီၢ်န့ၣ် ပကလဲၤဝဲဒၣ်လၢ Kursk ကဲးဖိနီၤ, တၢ်လၢ Kursk န့ၣ် လၢသုမ့ၢ်သ့ၣ်နီၣ်ထီၣ်က့ၤနီၤ အဝဲဒၣ်တလါဘျဲၣ်လံ လၢ Ukraine အဂီၢ်န့ၣ်လီၤ ဟံးပၢဝဲဒၣ် Russia ဟီၣ်ကဝီၤလၢ Kursk လၢမုၢ်ထီၣ်ကလံၤစိးတခီပၤန့ၣ် ကီၢ်ဆၢဖဲန့ၣ် အဂီၢ်န့ၣ်လီၤဝဲဒၣ်လၢ Kursk အလီၢ်ခံအံၤန့ၣ် ကီၢ်ဆၢဒီးပကိးဝဲဒၣ်လၢ Sumy နီၤ, အဃိန့ၣ် Ukraine ဟံးဝဲဒၣ်ခီၣ်တဃာ်လၢ Sumy လၢအကစၢ်ကီၢ်ဆၢန့ၣ် ဆီၣ်လီၤ defense ဆီၣ်လီၤ missile ခးကၠိခးသဂၢၢ် ခးကဲထီၣ်စ့ၢ်ကီးဝဲဒၣ် ပှၤလဲၤထီၣ်တၢ်မဲာ်ညါအဂီၢ်မ့ၢ်နီၤ ခးသဂၢၢ်ဆိန့ၢ်ဝဲဒၣ်လၢမ့ၣ်ပိၢ်ဧါ မ့ၢ် လၢ missile လီၤဒီးခးသဂၢၢ်ဆိန့ၢ်ဝဲဒၣ်လၢ ရှပျဲလီၤ drone ဧါနီၤ, ဘျီဒီး Russia မ့ၢ်ခး missile ဒီးလၢတၢ်လီၢ်ခံန့ၣ် အဝဲ defense ခးပိၢ်ဖးစၢၤမ့ၢ်ဖဲကီၢ်ဆၢဖဲန့ၣ်မ့ၢ်နီၤ, ဒီးအဝဲလၢတၢ်ဂ့ၢ်ကကန့ၣ်အဃိန့ၣ် Russia ခဲခဲန့ၣ် သူဝဲဒၣ် drone လၢအကစၢ်တ့ထီၣ်ဝဲဒၣ်ဒီးအကိးဝဲဒၣ်လၢ drone optic မ့ၢ်နီၤ, တၢ်လၢ drone optic န့ၣ် ပှၤတ့ဝဲဒၣ် ပကတဲလဲၣ် ပှၤတတ့ဝဲဒၣ်လၢ high quality ဘၣ် ပှၤတ့ဝဲဒၣ်အတၢ်တခါအံၤ ပကိးဝဲဒၣ်လၢ drone optic ခါအံၤန့ၣ်နီၤ အတတ့ဝဲဒၣ်ဒ်သိးလၢ technical လၢအဂ့ၤတလိၣ်လီၤတိၢ်လီၤဆီဘၣ်နီၤ တၢ်တအိၣ်ခံခံဆါဆါဘၣ်, အဃိသတးန့ၣ်ဒီး အဝဲသူဝဲဒၣ် drone optic ခါန့ၣ် မ့ၢ်ဒ်သိးလၢ ကပျဲလီၤဝဲဒၣ်ဒီးအဝဲလဲၤခးဟးဂီၤဝဲဒၣ် Ukraine အဆီၣ်လီၤဃာ်ဝဲဒၣ် အမျိာ် defense ဖဲ Sumy အကစၢ်ကီၢ်ဆၢန့ၣ်မ့ၢ်နီၤ, ဘၣ်မနုၤတၢ်သ့ၣ်တဖၣ်န့ၣ် ကဲဝဲဒၣ်စ့ၢ်ကီးလၢ Ukraine အဂီၢ်အဃိန့ၣ် Russia နာ်က့အလဲၣ်က့ၤနီၤ ပျဲလီၤဝဲဒၣ် drone ကိးဝဲဒၣ် drone optic သ့ၣ်တခါန့ၣ် တၢ်လၢ drone optic ခါန့ၣ် အဝဲတ့ထီၣ်ဝဲဒၣ်န့ၣ် ဒ်သိးလၢအမ့ၢ်လဲၤနာ်က့န့ၣ် Ukraine အ radar ဖီၣ်အီၤတန့ၢ်ဘၣ် sensor ဖီၣ်တန့ၢ်ဘၣ် ပှၤဒုၣ်ဒါတသ့ၣ်ညါအါအါဘၣ်မ့ၢ်နီၤ အဃိန့ၣ်လဲၤဒ်သိးလၢခးဟးဂီၤဝဲဒၣ်ဒီး ခးဟးဂီၤမၤဟးဂီၤဝဲဒၣ် Ukraine စ့ၢ်ကီးလၢဆီလီၤသးလၢကီၢ်ဆၢသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ကဲန့ၣ် တၢ်ကစီၣ်ပာ်ဖျါဝဲဒၣ်ကဲန့ၣ်ဒီး Russia နာ်က့တဲဝဲဒၣ် မ့ၢ်သ့ၣ်ညါဘၣ် တဲဝဲဒၣ်လၢသးမၤသံဝဲဒၣ် Ukraine သုးလၢအကလးလၢ Kursk area န့ၣ်လီၤ. Ukraine တဲဝဲဒၣ်လဲၤနာ်အီၣ်ဝဲဒၣ်နီၣ်ဂံၢ်တသ့ၣ်တဖၣ်န့ၣ်တဂ့ၤမ့ၢ်နီၤ Ukraine တဲဝဲဒၣ်သးသုးဒုးသံဒုးသံဒၣ်အီၤ စုကဝဲၤဒုးဟးဂီၤအိၣ် ကါထဲးသ့ၣ်တဖၣ်ဒုးဟးဂီၤဒီးပှၤသ့ၣ်အိၣ် သုးဒုးသံအိၣ် ဘၣ်ဆၣ်နာ်က့လၢအကလးညါဒုးတအိၣ်ဘၣ်မ့ၢ်နီၤ တဲဝဲဒၣ် number ကျါန့ၣ် တၢ်ပိာ်တလၢတၢ်တဘၣ်လဲၤနာ်အီၣ်တဂ့ၤမ့ၢ် နာ်က့ Russia ဟီဒုးတဲဝဲဒၣ်ကဲန့ၣ်ယါ နတသ့ၣ်ညါဘၣ်နီၤ တၢ်ကစီၣ်ဒုးတဲဝဲဒၣ်ကဲန့ၣ် မ့ၢ်ဘၣ်ဖဲလဲၣ်ဖဲလဲၣ် ကမၣ်ဖဲလဲၣ်ဒီး ပတသ့ၣ်ညါဘၣ်မ့ၢ်နီၤ အန့ၣ်တခါ လၢတၢ်ကစီၣ်ပာ်ဖျါ တၢ်ဒုးဒုးဆူၣ်မးတမူတကိးသ့ၣ် ခးကိးမုၢ်နံၤသံကိးမုၢ်နံၤလီၤ ခးကၠိလိာ်သးကိးမုၢ်နံၤလီၤနီၤ လီၤဆီဒၣ်တၢ်လၢမဟါကအုတနံၤဒ်သိးပတဲဝဲဒၣ် Russia drone လဲၤယူၤဝဲဒၣ်တုၤလၢ Romania လဲၤယူၤတုၤဝဲဒၣ်လၢ Latvia NATO မၤမနုၤလဲၣ် NATO ဒိၣ်အံၤယတဘၣ်လဲၣ် မ့ၢ်မံဘၣ်ဒီးသးလံအသ့ၣ်ညါဘၣ်ခဲအံၤ အဃိန့ၣ် ထံကီၢ်လၢအိၣ်ဘူးတရၢဒုဒီး ဘၣ်ကိၢ်ဘၣ်ဂီၤလီၤ. ဆံမ့ၢ်သးတဲန့ၣ်ဒီး ထံကီၢ်မ့ၢ်ဘၢၣ်န့ၣ် ပှၤမ့ၢ်မၤန့ၣ် ကဲအံၤကဲန့ၣ် ကဟူးထီၣ်ဒီဖုဒီကရၢ ဖဲလီၤ အဘျီတမ့ၢ်တဘျီခံဘျီလၢ Russia အ drone သ့ၣ်တဖၣ်န့ၣ်လၢလဲၤယူၤဝဲဒၣ်လၢ NATO member ထံကီၢ်န့ၣ်နီၤ ဘၣ်ဘ့ၣ်လီၤတဲာ်ဖဲန့ၣ် ကိးညါလၢတဘၣ်သံပှၤညီဘၣ် လီၤတဲာ်လၢတၢ်ပျီဝဲညါန့ၣ် ဒီးဖဲဖဲန့ၣ် အဝဲဖဲ Romania အပူၤကွံာ်န့ၣ်နီၤ ကသီန့ၣ် အဝဲလဲၤယူၤဝဲဒၣ်ဖဲန့ၣ်ဒီး တဲဝဲဒၣ် လဲၤယူၤလီၤဝဲဒၣ်နုာ်ယီၤတုၤဝဲဒၣ်လၢ 75 ကံလိညါ ပှၤန့ၣ်ဆူ Romania မူကပိာ်လိၤလၢအကီၢ်ပူၤန့ၣ် 75 ကံလိ ဘူးတၢ်ဘၣ်မူတကိးသ့ၣ် တမ့ၢ်လၢလၢနလဲၤ ပတဲတ့ၢ်မး လဲၤတလံၤတပျးဘၣ်ဘၣ် ကီၢ်ဆၢတစဲးတမ့ၢ်ဘၣ် တၢ်န့ၣ်ယူၤလီၤဒီတဘ့ၣ်လၢ ဒီးယူၤန့ၣ်တအိၣ်ဝဲဒၣ်ပှဲၤ တအိၣ်ဝဲဒၣ်လၢအစဲးကးဘၣ်နီၤ အိၣ်ဝဲဒၣ်ပှဲၤမံးနံးလဲၣ်သ့သ့ညါ အိၣ်ဝဲဒၣ် ယူၤလၢတၢ်ဖးဖီနီၤ အမံးနံး 50 ဘူးအိၣ်တနၣ်ရံၣ်အီၤနီၤ အမံးနံး 50 နီၤ အမံးနံး 50 ဒီးတခးလီၤတဲာ်ဒၣ်ဘၣ်လဲၣ်နီၤ နာ်က့န့ၣ် အဝဲပျဲထီၣ်ဝဲဒၣ်ကဘီယူၤ F-16 ဒီး လဲၤနီၢ်ကံၣ်က့ၤဝဲ တၢ်န့ၣ်မ့ၢ်တပျဲထီၣ်ဘၣ်ဒီး မ့ၢ်ကွၢ်ဒီးဖဲန့ၣ်ဒီး ပှၤခးလီၤထီၣ်ဝဲဖဲန့ၣ်မ့ၢ်နီၤ အဝဲလဲၤပျဲထီၣ်ဝဲဒၣ်ကဘီယူၤဒီးယူၤနီၢ်ကံၣ်က့ၤဝဲဒၣ် နီၢ်ကံၣ်က့ၤဝဲဒၣ် Russia drone န့ၣ်လီၤ. မ့ၢ်တနီၢ်ကံၣ်ဝဲဘၣ်ဒီးတၢ်ကယူၤဝဲဖဲန့ၣ် 2 နၣ်ရံၣ် 3 နၣ်ရံၣ်သ့ၣ်ညါဘၣ်နီၤ အဝဲတၢ်မၤသး ဒီးတၢ်သံကွၢ်အိၣ်ထီၣ်ဝဲဒၣ်အါမးဒီး NATO ဒီးမ့ၢ်အမၤမနုၤလဲၣ် မ့ၢ်ဧါ ဒီးတမ့ၢ်တဘျီဘၣ် တမ့ၢ်ခံဘျီဘၣ်ဒီး ဒုးကျိၤဒုးကျိၤဒီယုၢ်ဒီပျဲၤလီၤ မ့ၢ်အိၣ်ခိးကွၢ်ဒီးဝဲလၢတၢ်ဖးခၢၣ်ဒံးဟီ သ့ၣ်ညါက့ဘၣ်မ့ၢ်နီၤ ဒီးအဝဲအဃိသတးန့ၣ်ဒီး လၢန့ၣ်တခီပၤမ့ၢ်ဧါ အလိၣ်လိၣ်ရၣ်ဒီးလၢန့ၣ် လၢ Russia တခီပၤဒၣ် မၤဘၣ်ဝဲလဲၣ်မ့ၢ်ဧါ ပှၤဒိၣ်ပျံၤယၤဟီ ပှၤဒိၣ်တဲန့ၣ်က့တမၤမူဝဲမ့ၢ်ဧါ ဖဲလီၤတဲ NATO member ထံကီၢ်န့ၣ် ကဲကဲန့ၣ် သးမၤပှဲၤဝီလံလီၤ သးပျးလီၤ မ့ၢ်သးကွဲးမနုၤမတၤ တဟူးထီၣ်တဂဲၤထီၣ် တမၤမတၤနီတမံၤမ့ၢ်ဧါ အဃိန့ၣ်လၢ nothing change လီၤနီၤ တမ့ၢ်တၢ်ဆီတလဲအိၣ်နီတမံၤဘၣ်န့ၣ် ကဲ NATO member မနုၤမတၤ မ့ၢ်ဧါ ဒ်သိးပတဲန့ၣ်မ့ၢ်နီၤ အဃိန့ၣ် Russia နာ်က့ဒီး လိၣ်လိၣ်ရၣ်မ့ၢ်တဲဝဲဒၣ်အံၤသးမၤမၤ NATO မၤမၤတၢ်တသ့နီတမံၤ အိၣ်ထဲတဲလဲၤလဲၤလီၤ မၤတၢ်တသ့နီတမံၤမ့ၢ်ဧါ အဃိန့ၣ် လၢနဒုၣ်ဒါဒီးသးခုလဲၤလိာ်အဃိန့ၣ် နမ့ၢ်တမၤလၢတၢ်နီတမံၤဘၣ် တၢ်သံကွၢ်အိၣ်ဒီးအိၣ်ထီၣ်ဝဲဒၣ်အါမးလၢ NATO န့ၣ် နမ့ၢ်တမၤတၢ်နီတမံၤဘၣ် နမ့ၢ်တဟူးဂဲၤတၢ်နီတမံၤဘၣ် နမ့ၢ်မၤလၢကဲ Russia ကမၤနၤက့မၤမၤဒီးယံာ်ယံာ်ဒီးကမၤအါန့ၢ်အလီၢ်ဒံးမ့ၢ်ဧါ သးခုဝဲဒၣ်ဒဲကုဒၣ် မ့ၢ်ပှၤကဆိကမိၣ်လၢပှၤပျံၤအလိၤလိၤဘၣ်လိၤ နာ်က့လၢ NATO ဟီဒီးမ့ၢ်ဧါ တၢ်ရဲၣ်တၢ်ကျဲၤအိၣ်စဲးလီၤဒီး ပတသ့ၣ်ညါဘၣ် မ့ၢ်ကကွၢ်ဝဲလၢဖးခၢၣ်ထံၣ်မးမ့ၢ်ဧါ ခးဝဲဒီးခးဝဲတဘူၣ်ယၤ မ့ၢ်ခးလီၤတဲာ်ဒီး မ့ၢ်ကဲထီၣ်မနုၤမတၤဘၣ်ယိၣ်လီၤတၢ်ကဲန့ၣ်ကတော့ တခါကဒီးမ့ၢ်နီၤ အဝဲန့ၣ် ပတဲဘၣ်န့ၣ်လီၤသး ဒီး တၢ်လၢ Romania န့ၣ် အမဲရကၤ တၢ်လၢ Romania န့ၣ် အကဲဝဲဒၣ်အမဲရကၤ ကဘီယူၤသန့ဖးဒိၣ်အိၣ်ဝဲဒၣ်ဖဲန့ၣ်လီၤ. Romania န့ၣ် ကဘီယူၤ အဝဲဒၣ်အမဲရကၤ air base န့ၣ် ဖးဒိၣ်ကံ လဲၤဆီလီၤသးဖဲန့ၣ် အသုးသန့ဆီလီၤသးဒီး အဝဲဒၣ်ကဘီယူၤ အိၣ်ဒီဒူၣ်နီၤ လၢအဝဲဒၣ် Romania န့ၣ် အမဲရကၤအိၣ်ဝဲဒၣ်ဒီး special air base တၢ်လီၢ်န့ၣ် ဖဲ Romania န့ၣ်လီၤ. အဃိန့ၣ် ဘၣ်ပလီၢ်သးစဲးဖိ ဘၣ်ပာ်သူၣ်ပာ်သးတၢ်ဂ့ၢ်တခါန့ၣ်စ့ၢ်ကီးမ့ၢ်နီၤ. အဃိန့ၣ် ပတဲဝဲဒၣ်ဘၣ်ဃးလၢတၢ်ဒ်လဲၣ်လၢ Ukraine ဒီး Russia ယဆိကမိၣ်သးဒ်လဲၣ်ထီၣ်လံ. ပကလဲၤဝဲဒၣ်ဆူအံၣ်စရ့လးနီၤ. အံၣ်စရ့လးနာ်က့ဒီးတဝံၤတဘၣ်မူကိးသ့ၣ်နီၤ. တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ ကတဲဆိနီၢ်သးလၢမဟါကအု အဝဲ မုၢ်အိၣ်ဘှံးအနံၤ မုၢ်အိၣ်ဘှံးမဟါသၢနီၤ မ့ၢ်ဘၣ် လၢပူၤကွံာ်စှၤသီလံ ပူၤကွံာ်စှၤသီလံနီၤ လၢအဝဲ တၢ်ကဲထီၣ်သးတခါလၢတိၤကိးဝဲဒၣ်တိၤအါလဘံ တၢ်လၢတိၤအါလဘံန့ၣ် အအိၣ်ဝဲဒၣ်ဖဲ Jordan ဒီးဟဲဃီၤဝဲဒၣ်ဆူ West Bank အံၣ်စရ့လးမ့ၢ်နီၤ ဟဲဃီၤဆူအံၣ်စရ့လးကီၢ်ဆၢဖဲဖဲန့ၣ် တိၤအါလဘံန့ၣ် အဝဲပှၤအၢတဂၤနီၤ ပှၤအၢတဂၤ Jordan အကဲဝဲဒၣ် Jordan နီၤ ပှၤအၢတဂၤန့ၣ် အဝဲဟဲခီဃီၤဝဲခူသူၣ်ဝဲဒၣ်လၢကီၢ်ဆၢ အဝဲဟဲဒိးခူသူၣ်ဝဲဒၣ်ကါ container တခါန့ၣ်မ့ၢ်နီၤ ကၠီဝဲဒၣ်ဒီးစုကဝဲၤ တုၤလၢဟဲဝဲနုာ်လီၤခီဃီၤဝဲဒၣ်ဆူ West Bank လၢဝဲနုာ်လီၤအံၣ်စရ့လးကီၢ်ဘျီန့ၣ် အဝဲ ခးတၢ် ခးတပျုာ်တၢ်မ့ၢ်နီၤ ခးတပျုာ်ခးနါစိၤတၢ်ယတမံၤန့ၣ် ပတဲတဘၣ်အဲၣ်ဒိးမၤတၢ်အၢတၢ်သီအသိးနီၤ ကဟဲကဲထီၣ်တၢ်သးဟ့သးဆါတခါခါသု ခးတပျုာ်တၢ်ဖဲဖဲန့ၣ်ဘျီဒီး ဘၣ်သံဝဲဒၣ်ပှၤအံၣ်စရ့လးဖိသၢဂၤ ဘၣ်သံဝဲဒၣ်ပှၤအံၣ်စရ့လး ပှၤအံၣ်စရ့လးဖိသၢဂၤန့ၣ်လီၤ. ခီလီၤလီၤလီၤနီၤ သံခီလီၤလီၤလီၤ အဝဲန့ၣ် နါစိၤဒိၣ်ထီၣ်ဖှီၣ် တကတီၢ်ဃီဒီး အံၣ်စရ့လးဟံးထီၣ်ဖှီၣ်ထီၣ်မူဒါကလီၤနီၤ ကယဲၢ်မ့ၢ် Trump လၢဟဲဃီၤန့ၣ် အခိၣ် 20 ပှၤနီၢ်ကါအဂၤ 20 နီၤ အခိၣ် 20 ပှၤနီၢ်ကါအဂၤ 20 တၢ်ဖီၣ်တံၢ်ဃာ်နီၤ မ့ၢ်မတၤတဂၤ တၢ်ကူၣ်မတၤတၢ်ကူၣ် ဒီးအိၣ်ဝဲဒၣ်လၢတၢ်သမံသမိးအဖီခိၣ် ဒီးပှၤဖီၣ်ချုးစ့ၢ်ကီးဝဲဒၣ်ဒီးပှၤလၢအခးတၢ်တဂၤန့ၣ်စ့ၢ်ကီး ဒီးတနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢပှၤ Jordan ဖိ ဒီဒူၣ်ဒီထၢ ဘၣ်မနုၤဃိလဲၣ် တိၤတဘိနီၤ ခဲကဲဝဲဒၣ်တၢ်ပံးဃာ်မ့ၢ်နီၤ အကဲဝဲဒၣ် တိၤလၢကီၢ်ဆၢတိၤယါန့ၣ် သ့ၣ်ညါလီၤမ့ၢ်နီၤ ပှၤလဲၤလဲၤက့ၤက့ၤ tourist နၤဒီးလီၤအိၣ်က့ ဒီးအဝဲပှၤ Jordan ဖိဒီဒူၣ်ဒီထၢ ဆၢထၢၣ်ဝဲဒၣ်လၢဝၢ်ခီပၤတိၤန့ၣ် ဆန္ဒပြနီၤ protect ဝဲဒၣ်ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ် ဘၣ်မနုၤဃိလဲၣ် ခဲအံၤပှၤနီၢ် Trump သ့ၣ်တဖၣ်န့ၣ် ပှၤဖီၣ်ဃာ်က့ၤ လၢတၢ်သမံသမိးဖီခိၣ်မ့ၢ်နီၤ မ့ၢ်မတၤတၢ်ကူၣ်မတၤတၢ်ကူၣ်ဒ်သိးန့ၣ် တၢ်လၢအံၣ်စရ့လးန့ၣ် မၤတၢ်လီၤတံၢ်မး ဒီးလၢန့ၣ်တရူၢ်ဟီဒုဒီးကိးပသူဝဲဒၣ်န့ၣ် လၢအထံဖိကီၢ်ဖိ Jordan ထံဖိကီၢ်ဖိသ့ၣ်တဖၣ်န့ၣ် ကိးပသူ အဝဲဒၣ် ကိးပသူဒီးအဝဲ အိၣ်ဃူဝဲဒၣ် ဒ်သိးလၢတဲဝဲဒၣ်လၢဟ့ၣ်သဆၣ်ထီၣ်ဝဲဒၣ်ပှၤလၢအလဲၤခးတၢ်တဂၤန့ၣ်မ့ၢ်ဂ့ၤ ပှၤနီၢ် Trump ဖိသ့ၣ်တဖၣ်န့ၣ်မ့ၢ်နီၤ ခီပညီ ဆံးဝဲဒၣ်ပှၤလၢအနီၢ် Trump ဒီးဆံးဝဲဒၣ်ပှၤလၢအလဲၤခးတၢ်တဂၤန့ၣ်မ့ၢ်နီၤ လၢ လဲၤခးတၢ်လၢအံၣ်စရ့လးကီၢ်ပူၤန့ၣ်နီၤ ဆံးဝဲဒၣ်န့ၣ်လီၤ ခီပညီ ကကဲဝဲဒၣ်တၢ်သးဟ့သးဆါလၢ Jordan ဒီး အံၣ်စရ့လးဘၢၣ်စၢၤယံၤ ဒီး တမ့ၢ်တၢ်အသီစ့ၢ်ကီးဘၣ် နမူတကိးသ့ၣ် နမ့ၢ်က့ၤကွၢ်က့ၤလၢအရၤတၢ်ဒုးတဘျီခံဘျီန့ၣ် ပှၤအရၤတၢ်ဒုးတဘျီခံဘျီန့ၣ် နမ့ၢ်က့ၤသ့ၣ်နီၣ်ထီၣ်က့ၤန့ၣ်နီၤ ထီဒုၣ်ဒါလိာ်သးလီၤ. အဝဲဒၣ် Syria, Lebanon, Jordan, Egypt ဒုးဖှိၣ်ဝဲဒၣ်အံၣ်စရ့လးညါကနီၤ ဒ်သိးယတဲလၢပကူထီဘိန့ၣ် ယတတဲလၢသီတဘျီဘၣ်နီၤ နီၣ်ထီၣ်မကါလီၤ. အဃိသတးဒီး အဝဲတၢ်သးဟ့သးဆါလၢလီၢ်ခံဒီး အဝဲလဲၤဒုးအံၣ်စရ့လး ပှၤဒုးအံၣ်စရ့လးတနၢၤမ့ၢ်ဧါန့ၣ်ဧါ. အဃိသတးန့ၣ်ဒီး အဝဲ ပကတဲလဲၣ် တၢ်သးဟ့သးဆါ ဒီးခဲကဲတၢ်ဒုးလၢ Gaza တဝံၤလၢၤနီတဘျီဘျီလၢဒုးသးဟ့သးဆါဒ်သိးပတဲန့ၣ်မ့ၢ်နီၤ အဝဲကဲထီၣ်သးစ့ၢ်ကီးတခါ. အဃိန့ၣ်ဒီး အံၣ်စရ့လးသ့ၣ်တဖၣ်န့ၣ်ဒီး ကဖှိၣ်ဝဲဖှိၣ်ဝဲဒၣ်ထံဆၢကီၢ်ဆၢတၢ်ဘံၣ်တၢ်ဘၢန့ၣ် မုၢ်မုၢ်နီၢ်နီၢ် ကဘၣ်မၤမုာ်နီၢ်ဒ်သိးလၢခံသုတဟဲကဲထီၣ်ကဲထီၣ်သးလၢတဂ့ၤန့ၣ်လီၤ. တၢ်လၢအံၣ်စရ့လးဒ်သိးတဲန့ၣ် နလဲၤမၤဘၣ်ထံဖိကီၢ်ဖိ လဲၤမၤသံဘၣ်တဂၤန့ၣ် တဲတဂ့ၤ နလဲၤမၤပိာ်ဘၣ်အဘ့ၣ်တဂၤန့ၣ် တန့ၢ်ဘၣ်. အဝဲန့ၣ်န့ၣ် မ့မ့ၢ်ပဒိၣ်ခဲတဖုဒီးသုးခဲတဖုမ့ၢ်နီၤ မ့မ့ၢ် နာ်က့လၢအပူၤကွံာ်န့ၣ် ကဲနီၤ တၢ်လၢအံၣ်စရ့လး ဘၣ်ဆၣ်နာ်က့ ပဒိၣ်ထီၣ်တဖုတဖုန့ၣ် အဝဲ ပဒိၣ်အဆူၣ်ဒီးအနးကတၢၢ်န့ၣ်လၢ Netanyahu အဖှဲးတဖှဲးအံၤလီၤ. ဖးမးညါ ပတဲဘ့ၣ်ဖးမးညါ ဝဲန့ၣ်လီၤဒုးတၢ်လၢ Gaza ပူၤန့ၣ် ပှၤကတဲကလဲၣ် ပှၤကဆိၣ်ကလဲၣ် ပှၤကဝံၤဖးယလဲၣ် ပှၤကဖီၣ်ပှၤမး တကဲဒၣ်နီတမံၤဘၣ်နီၤ သ့ၣ်ညါလၢဆဲးထူတခါလီၤ. တဲဒုတဲမ့ၢ်န့ၣ်လၢစီၤနီၢ်ခိၣ်နာ်က့ စီၤနီၢ်ခိၣ်နာ်က့ နလၢမူမ့ၢ်တလိၤဝဲန့ၣ်ဆဲးထူလီၤ. အမုာ်လီၤလၢဆဲးထူလီၤနီၤ ဝဲန့ၣ်လီၤလၢ Gaza လၢဆဲးထူလဲၤလိလီၤ. အဃိဒီး အံၣ်စရ့လးထံဖိကီၢ်ဖိသ့ၣ်တဖၣ်စးဒးပၠးပှၤကညီလၢကလီၢ်လၢကလီၢ် တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ ကီၢ်ခိၣ်န့ၣ်မ့ၢ်နီၤ လီၤလီၤဆဲးဆဲးခဲကဲလၢကီၢ်ခိၣ်ခဲကဲန့ၣ် Netanyahu န့ၣ်နီၤ ကဘၣ်စံၣ်လီၤလီၤ. မ့ၢ်တစံၣ်လီၤဘၣ်န့ၣ် ဆဲးလီၤမံၤလၢ ceasefire လီၤနီၤ. ဟဲကၠီၤက့ၤဝဲဒၣ်ပှၤ hostage လၢအိၣ်တ့ၢ်သ့ၣ်တဖၣ်န့ၣ်လီၤ တယၤတဂၤန့ၣ် လဲၤထုးထီၣ်က့ၤဝဲဒၣ်ပှၤ hostage သ့ၣ်တဖၣ်န့ၣ် န့ၣ် ကွၢ်လၢနမၤသ့လၢကျဲတဘိဘိ မ့ၢ်နလဲၤဒုးဒုး နလဲၤဒုး လဲၤဒုးဝဲန့ၣ်လီၤဒီး ဟဲက့ၤကၠီၤထီၣ် ဟဲက့ၤကၠီၤထီၣ်န့ၢ်တဂၤလၢန့ၣ် ပှၤခးသံလွံၢ်ဂၤယဲၢ်ဂၤ တကဲဘၣ်နီၤ အစူလဲၤလဲၤလီၤ အမညးတအိၣ်ဘၣ်. အဃိသတးန့ၣ်ဒီး ထံဖိကီၢ်ဖိဘၣ်သးဝဲဒၣ်လၢ ဂုာ်ကျဲးစၢး ထုးထီၣ်ဆိက့ၤဝဲဒၣ်ပှၤ လၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်န့ၣ် တကယၤတဂၤလၢအိၣ်တ့ၢ်န့ၣ် ဝံၤမး အန့ၣ်ဘျီန့ၣ် နမ့ၢ်ဘၣ်သးဒုးဒုးလဲၤလိာ်ဒုးအနံၣ်တဆံနံၣ်တကယၤမး ထံဖိကီၢ်ဖိတခဲဘၣ်. အဃိန့ၣ် မၤဆိဝဲဒၣ်လၢထုးထီၣ်ဆိဝဲဒၣ်န့ၣ်နီၤ လၢခံန့ၣ် ဘၣ်သးဒုးလိာ် ခဲခဲန့ၣ် နဒုးလဲၤလိာ်လီၤလၢ ပှၤခးသံခးသံလဲၤလီၤ. ဒီးစးထီၣ်ဖဲပှၤသံမဟါကတုၤ ပှၤသံမဟါကအု အပူၤကွံာ်တနွံအကတၢၢ်ဃုဂၤန့ၣ် ဝံၤအလီၢ်ခံန့ၣ် Hamas ခိၣ်နၢ်သ့ၣ်တဖၣ်တဲလီၤဝဲဒၣ်အ member အိၣ်ဝဲဒၣ်လၢ Gaza တၢ်ပူၤသ့ၣ်တဖၣ်န့ၣ် ကနၣ်ထံမူနီၢ် ကွၢ်ထံမူနီၢ် သုမ့ၢ်ထံၣ်ဝဲဒၣ်လၢ IDF အံၣ်စရ့လးသုးကူၣ်ထီၣ်ဖးလီၤတၢ်လၢကဟဲဝဲနတၢ်ပူၤလဲၣ်န့ၣ် ကဟဲခးသုလီၤန့ၣ်နီၤ တချုးလၢခးသုဝဲန့ၣ် ခးသံဝဲဒၣ် hostage သ့ၣ်တဖၣ်န့ၣ်ခဲလၢာ် danger ရၣ်နီၤ မူတကိးနီၤ အဃိန့ၣ် တချုးလၢအခးသုဝဲန့ၣ် ခးသံလီၤဝဲဒၣ် ပှၤလၢသုဖီၣ်န့ၢ်တံၢ်တံၢ်မ့ၢ်ဧါ ဖိသၣ်အိၣ်ဒံးမူတကိး ဖိသၣ်လၢအနံၣ်တပှဲၤဘၣ် 10, 34 န့ၣ် အိၣ်ဘၣ်စ့ၢ်ကီးဝဲဒၣ်လၢတၢ်ပူၤမ့ၢ်နီၤ အဃိန့ၣ် အဝဲဒ်သိးလၢ Hamas နာ်က့န့ၣ် သ့ၣ်ညါဝဲဒၣ် တၢ်အိၣ်သးတၢ်ကကဲထီၣ်သးအဖီခိၣ်န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲခးသံခဲလၢာ်မ့ၢ်နီၤ ဟ့ၣ်လီၤဝဲဒၣ်တၢ်ကလုၢ်လၢ အ member သ့ၣ်တဖၣ်န့ၣ်နီၤ သုမ့ၢ်ထံၣ်ဝဲဒၣ်လၢ IDF သုးဟဲဝဲနုာ်လၢတၢ်ပူၤဒီးကယါသုလီၤန့ၣ် အဝဲဒၣ် မၤသံဝဲဒၣ် hostage သ့ၣ်တဖၣ်န့ၣ်တံၢ်တံၢ်နီၤ ခးတံၢ်လီၤဝဲဒၣ်ဖဲန့ၣ်တံၢ်တံၢ်လီၤ တဲဝဲဒၣ်ကဲန့ၣ် ဒီးခးလီၤ နနံၤညါန့ၣ်ဂ့ၤန့ၣ် Gaza ပူၤန့ၣ်ခးလီၤနီၤ ဒီးဖဲအပူၤကွံာ်48 နၣ်ရံၣ် တၢ်ကစီၣ်ပာ်ဖျါဝဲဒၣ်လၢ Gaza ပူၤတၢ်ဒုးန့ၣ် သံကဒီးဝဲဒၣ် 61 ဂၤန့ၣ်လီၤ. ထံဖိကီၢ်ဖိမ့ၢ်နီၤ သံဝဲဒၣ်61 ဂၤ အဝဲဒၣ်သံကိးမုၢ်နံၤလီၤ တမူတကိးသ့ၣ် သံဝဲဒၣ်61 ဂၤအဖီခိၣ်န့ၣ်ဒီး သံဝဲဒၣ်61 ဂၤအဖီခိၣ်န့ၣ်ဒီး ခဲလၢာ်ခဲဆ့စးထီၣ်လၢတၢ်ဒုးတုၤလၢခဲခဲန့ၣ် သံအိၣ်ဝဲဒၣ် ပှၤသံလၢ Gaza ပူၤန့ၣ်အိၣ်ဝဲဒၣ် 47,702 ဂၤနီၤ, န့ၣ်သံနီၤ ဘူၣ်ထီၣ်ဘၣ် 5,000 လံ, ဒီးအဘၣ်ဒိန့ၣ်အိၣ်ဝဲဒၣ် 97,000 ဘျဲၣ်လံန့ၣ်လီၤ. န့ၣ်နီၤ လၢ Gaza ပူၤ Yoav Gallant IDF သုးခိၣ် ကီးတၢ်အိၣ်ဖှိၣ်တဲသကိးတၢ်ဒီးတဲဝဲဒၣ်လၢ ခဲခဲန့ၣ် အဝဲသ့ၣ် plan ဝဲဒၣ်လၢကဝဲနုာ်လီၤဒုးတၢ်လၢ Hezbollah ကမၤလဲၢ်ထီၣ်ဝဲဒၣ်တၢ်ဒုးလၢ ဘၣ်မနုၤလဲၣ် Hezbollah တၢ်ခံသီသၢသီတမူတကိး ခးလီၤ missile ကိးမုၢ်နံၤလီၤ, ခးလီၤတၢ်ကိးမုၢ်နံၤလီၤတမူတကိး အဃိသတးန့ၣ်ဒီး အဝဲအံၣ်စရ့လး plan ဝဲဒၣ်လၢ ခဲကတဲာ်ကတီၤသးလၢ ကဝဲနုာ်လီၤဝဲဒၣ်ဆူ Lebanon အကီၢ်ပူၤ ကမၤလဲၢ်ထီၣ်ဝဲဒၣ်တၢ်ဒုး ကဝဲနုာ်လီၤဒုးဝဲဒၣ် Hezbollah န့ၣ်လီၤ. Plan ဝဲဒၣ်လံနီၤ ဒါလီၤဃာ်ဝဲဒၣ်ကျဲလံ, တတဲဝဲဒၣ်လၢ detail ခဲလၢာ်ဘၣ်. တခါနီၤ, အါန့ၢ်န့ၣ်န့ၣ် တနံၤညါတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ပအိၣ်မုၢ်ဟးထီၣ်မ့ၢ်ဧါ, လၢမုၢ်အိၣ်ဘှံးမဟါတနံၤန့ၣ် အံၣ်စရ့လး air strike ပျဲလီၤဝဲဒၣ်ကဘီယူၤလဲၤခးဝဲဒၣ်ဆူ Syria ဝ့ၢ်ခၢၣ်သး တၢ်လီၢ်တဘျုးတီၤ, ဖဲဖဲန့ၣ် Syria ဖိသံဝဲဒၣ် ပှဲၤဂၤလဲၣ်, ပှၤ Syria သံဝဲဒၣ် 16 ဂၤ, ဘၣ်ဆၣ်သနာ်က့တၢ်ကစီၣ်လၢအဝဲတခါန့ၣ် တဲဝဲဒၣ်သံဝဲဒၣ်ဂၤ20ဘျဲၣ်, 16 ဂၤဂ့ၤ 20ဘျဲၣ်ဂ့ၤဂ့ၤန့ၣ် အကဲဝဲဒၣ် အဝဲလဲၤခးဝဲဒၣ်တၢ်လီၢ်န့ၣ် ကဲဝဲဒၣ်လၢ Syria ပှၤစဲအ့ၣ်ကူၣ်ဘၣ်ကူၣ်သ့, ပှၤစဲအ့ၣ်ကူၣ်ဘၣ်ကူၣ်သ့လၢကတ့ထီၣ်ဝဲဒၣ်တၢ်စုတၢ်ကဝဲၤ အလီၢ်အဝဲၤလီၢ်သ့ၣ်တဖၣ်လၢ အဝဲသ့ၣ်တ့ထီၣ်ဝဲဒၣ်စုကဝဲၤလီၢ်ကျဲမ့ၢ်နီၤ, တ့ထီၣ်မနုၤတ့ထီၣ်မတၤန့ၣ် တၢ်နတ့ရၢန့ၣ် လိၣ်ဘၣ်ပှၤစဲအ့ၣ်ဖိယ့ၢ်မ့ၢ်နီၤ, အဝဲၤလီၢ် အဝဲၤလီၢ်ခိၣ်သ့ၣ်သ့ၣ်တဖၣ်န့ၣ်န့ၣ် အံၣ်စရ့လးသ့ၣ်ညါဝဲဒၣ်လၢစုကဝဲၤသ့ၣ်တဖၣ်လၢတၢ်ကတ့ထီၣ်ခဲခဲန့ၣ် တၢ်ကဒုးအီၤလီၤ အသ့ၣ်ညါဝဲ အဃိသတးန့ၣ်ဒီး ဖဲဖဲန့ၣ် air strike ဝဲဒၣ် အံၣ်စရ့လးဖျဲးမး မူတကိး အံၣ်စရ့လးဖျဲးမး မၤန့ၢ်ဝဲဒၣ်တၢ်ကစီၣ်န့ၣ် တလိၣ်ဘၣ်ပှၤတဲအနီတဂၤဘၣ်နီၤ, သ့ၣ်နီၣ်ထီၣ်က့ၤ unit အဝဲဒၣ် 8200 သုးဒ့အိၣ် အသုးအိၣ်ဒၣ်တဖုလၢပကိးဝဲဒၣ် unit 2800 န့ၣ် ဖျဲးမး အဝဲသ့ၣ်န့ၣ် မၤဝဲဒၣ်ဘၣ်ဃးလၢ cyber လၢ internet သ့ၣ်တဖၣ်န့ၣ် သ့ၣ်ညါဝဲဒုၣ်ဒါတၢ်ဟူးတၢ်ဂဲၤဖျဲးန့ၣ် လၢမ့ၢ်သ့ၣ်ညါန့ၣ်ဘၣ်လံ တၢ်ဟူးတၢ်ဂဲၤလၢမ့ၢ်ဟူးဂဲၤဝဲလၢကဟဲယါအီၤကဟဲမၤန့ၣ် အဝဲသ့ၣ်ညါန့ၣ်ဘၣ်လံနီၤ မၤဆိဝဲဒၣ်လီၤ. တတဲယါနီတမံၤဘၣ်. ဒီးဖဲဖဲန့ၣ် Syria တၢ်ကစီၣ်ပာ်ဖျါဝဲဒၣ်လၢ ပှၤသံထဲန့ၣ် ပှၤဘၣ်ဒိထဲ ဘၣ်ဒိဝဲဒၣ်43 ဂၤနီၤ, 43 ဂၤ ကပာ်ဝဲဒၣ်ဒီးပှၤစဲကူၣ်ဘၣ်ကူၣ်သ့ တ့ထီၣ်ဝဲဒၣ်စုကဝဲၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဖှိၣ်ဖဲန့ၣ်ဒီးပှၤခးဒီးကသံကဘၣ်ဒိမ့ၢ်ဧါ. အဖီခိၣ်န့ၣ်ဒီး တဲဝဲဒၣ်လၢအဝဲအံၤန့ၣ် မ့ၢ်အံၣ်စရ့လးလီၤ. တၢ်ကစီၣ်တဲဝဲဒၣ်လၢအံၣ်စရ့လးလဲလီၤ. ဘၣ်ဆၣ်သနာ်က့န့ၣ် တဲကဒီးဝဲဒၣ်လၢအံၣ်စရ့လးတအိးထီၣ်ကိးအူနီတထံၣ်ဘၣ်. တၢ်တခါန့ၣ်န့ၣ် အဝဲညီနုၢ်မၤသးလၢတၢ်လၢအံၣ်စရ့လးန့ၣ် တလဲတယာ်တဘၣ်ဘၣ်နီၤ. တဘျီတခီၣ်အဝဲလဲၤမၤ အဝဲလဲၤကူၣ်သံပှၤကညီ လဲၤခးသံပှၤကညီလၢ drone မ့ၢ်ဂ့ၤ ကဘီယူၤမ့ၢ်ဂ့ၤန့ၣ် ဒ်သိးလၢအပူၤကွံာ် လၢ phone အဆူၣ်နီၤ အဝဲ Hezbollah သုးခိၣ်သံဝဲဒၣ်ဖဲလါယူၤလံအသီ31 နံၤဃီဒီး ဟါဒ့ယသံန့ၣ်နီၤ phone အဆူၣ်ဂၤန့ၣ် အခးသံဝဲန့ၣ် အတဲကဒီးဝဲလၢမ့ၢ်သးခးသံလီၤ သးခးလီၤ. ဒီးလၢဟါနံၤယ့တဂၤန့ၣ် ဟီဒ်န့ၣ် တၢ်ကစီၣ်တဲလၢအံၣ်စရ့လး အံၣ်စရ့လးအိးထီၣ်ကိးအူနီတထံၣ်ဘၣ်လၢ အံၣ်စရ့လးမၤလီၤ တတဲဘၣ်. ဘၣ်ဆၣ်န့ၣ် တၢ်ကစီၣ်ဖျဲးဖျဲးအံၣ်စရ့လးလီၤ ပှၤဂၤတအိၣ်မ့ၢ်ဧါ. တုၤလၢခဲခဲန့ၣ် အံၣ်စရ့လးတဲဝဲသးတမၤဘၣ် တမၤဘၣ် တတဲဘၣ် အမၤတတဲဘၣ်နီၤ. တနီၤနီၤန့ၣ် အဝဲမၤဝဲန့ၣ် အတဲဝဲလိၤလိၤလီၤ အံၣ်စရ့လးလီၤ အံၣ်စရ့လးမၤလီၤ. အဃိသတးန့ၣ် လၢဝီဝဲနာ်က့န့ၣ် အံၣ်စရ့လးလဲၤ air strike လၢ Syria ကီၢ် လၢတၢ်ခၢၣ်သးန့ၣ်နီၤ လၢဝ့ၢ်ခၢၣ်သးန့ၣ်န့ၣ် အဝဲ ပကတဲလဲၣ် အတအိးထီၣ်ကိးပူၤနီတထံၣ်ဘၣ်လၢသးမၤလီၤတတဲဘၣ်. ဘၣ်ဆၣ်န့ၣ် Syria တဲဝဲဒၣ်ပှၤဂၤတဝၢ်အိၣ်အံၣ်စရ့လးလီၤ. သ့ၣ်ညါဝဲဒၣ်ဒုၣ်ဒါတၢ်ဟူးတၢ်ဂဲၤဒီး အဝဲမၤဆိဝဲဒၣ်မ့ၢ်နီၤ. ဘၣ်ဒဲန့ၢ်စုလီၤ အံၣ်စရ့လးဖျဲးဒိၣ်မးနီၤ. အဃိန့ၣ်ဒီးဖျဲးသ့ၣ်ညါဒီးဒုၣ်ဒါဒီး ကပှဲၤဒၣ်တနံၣ်ဒီးလီၤ လၢ Gaza ပူၤန့ၣ် တဝံၤလၢၤနီတဘျီဘၣ်. အဝဲန့ၣ် လၢပတဲဘၣ်န့ၣ်လီၤသးလၢဟါဝဲအံၤနီၤ တၢ်ဒုးတဝံၤတဘၣ်နီၤ. တၢ်ဒုးတဝံၤဒံးဘၣ်ဒီး နၤနၤယၤယၤ ပှၤပဒိကနၣ်တၢ်ဖိ ပှၤတဲတၢ်ကစီၣ်ဖိနာ်က့ဒီး တဝံၤဒံးစ့ၢ်ကီးဘၣ်မ့ၢ်နီၤ ပကဘၣ်ဆဲးတဲန့ၢ်လီၤဒံးပသးလီၤ. တၢ်ဘျုးဒိၣ်မးလၢသုဒိကနၣ် ဒီးသုဟ့ၣ်ဂံၢ်ဘါ subscribe မ့ၢ်တ subscribe ဘၣ်ဒီး တူၢ်လိာ်ဝဲဒၣ်ဒၢလီၤဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုရ့န့ၣ်လီၤ. ဝံသးစူၤ ပှၤလၢအမ့ၢ်တလဲၤ follow ဘၣ်ဒီးယၤလၢ အဝဲဒၣ်ယ Facebook page လၢယတဲဝဲဒၣ် MG Fashion တဖျၢၣ်န့ၣ် အဝဲဒၣ်လဲၤအါပ့ၤလဲၤတူၢ်လိာ်န့ၢ်ကီၢ်ယၤ like တဖျၢၣ် follow ယၤတဖျၢၣ်က့မ့ၢ်နီၤ. တၢ်ဘျုးလီၤ ဟါလၢနၤလၢပကထံၣ်လိာ်သး